တနံၤညါအံၤ ပှၤကတဲပၠးကသုဘၣ်ဃးလၢ Olympic, Olympic တနံၤညါအံၤန့ၣ် ဘၣ်ဝဲဒၣ်လၢ Paris မ့ၢ်နီၤ. အဃိန့ၣ်ဒီး ကိးနံၣ်ဒဲးန့ၣ် အါတက့ၢ်လၢမၤဝဲဒၣ်ခံနံၣ်တဘျီမ့ၢ်နီၤ, ပတဲဒၣ်ကတိၤလၢနံၤညါန့ၣ် လွံၢ်နံၣ်တဘျီ, ဒီး Olympic လၢ Paris လီၤ. အဃိန့ၣ် တၢ်လၢ Olympic န့ၣ် ကဲဝဲတၢ်ဂဲၤလိာ်ကွဲတခါလၢဟီၣ်ခိၣ်ဒီဖျၢၣ်မၤဝဲ, ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤဃိလၢ UN န့ၣ် ထံကီၢ်လၢတၢ်ပာ်ပနီၣ်န့ၣ် အိၣ်ဝဲဒၣ် 193 ဘ့ၣ်, 193 ဘ့ၣ် ဒီး လၢအအိၣ်မၤန့ၢ်ဝဲလီၢ်ဆ့ၣ်နီၤလၢ UN န့ၣ် 193 ဘ့ၣ်, ဒီးလၢတမၤန့ၢ်ဝဲလီၢ်ဆ့ၣ်နီၤလီၤတံၢ်လီၤဆဲးန့ၣ် အိၣ်ဒၣ် အဝဲဒၣ် fantasy ဒီး fantasy ဒီး အဝဲဒၣ် Palestine ခံခါန့ၣ်မ့ၢ်နီၤ. အဝဲန့ၣ် ခဲလၢာ်ကၠီပျီဒီး ပတဲမးလၢ ထံကီၢ်န့ၣ် ပတဲမးလၢအိၣ်ဝဲ 195 ဘ့ၣ်ယါန့ၣ်, နာ်က့ဟီဒုဒီး လၢတၢ်ဂဲၤလိာ်ကွဲ Olympic အဖီခိၣ်ဟီဒုန့ၣ် အလီၤဆီ, တၢ်လၢ Olympic န့ၣ် တဘျီတခီၣ်န့ၣ် ပှၤဂဲၤလိာ်ကွဲလၢ Olympic န့ၣ် အတမ့ၢ်ဝဲဒၣ်လၢထံကီၢ်ဘၣ်, ကဲဝဲဒၣ်လၢကလုာ်ခၢၣ်စး, ကမီၤကလုာ်တကလုာ်တကလုာ်ခၢၣ်စးန့ၣ်လဲၣ်. ဒီးလၢတၢ်မၤဝဲဒၣ် Olympic တဝီညါအံၤန့ၣ် ပမ့ၢ်ကွၢ်လၢ အဝဲ NBC တၢ်ပာ်ဖျါန့ၣ် ကလုာ်လၢလဲၤဝဲဒၣ်ခဲလၢာ်ကၠီပျီန့ၣ် 200, အဝဲဒၣ်ကလုာ် 200 ဒီးတဘျီဃီသူစ့ၢ်ကီးလၢထံကီၢ်န့ၣ် အဘ့ၣ် 200, ဒီးတၢ်သံကွၢ်အိၣ်ထီၣ်ဒီး လၢ UN န့ၣ် ထံကီၢ်အိၣ်မးဘ့ၣ် 195 ဘ့ၣ်လီၤ. နာ်က့လၢပှၤဂဲၤလိာ်ကွဲဒီးအိၣ်ပသံးမး အ 200 ယါ, ထံကီၢ်ဘ့ၣ် 200, အဃိန့ၣ်ဒီး လၢထံကီၢ်ဘ့ၣ် 200 ယါအဃိန့ၣ်ဒီး ပဝဲဒၣ် တဲဝဲဒၣ် more than 200 country, နာ်က့ နမ့ၢ်ကွၢ်တနီၤန့ၣ် ကွဲးဝဲဒၣ်လၢ 206 ဘ့ၣ်မးနီၤ, 206 ဘ့ၣ်မး တၢ်လဲၤဝဲဒၣ်အံၤ ဖဲန့ၣ် 206 ဘ့ၣ် ကွဲးဝဲဒၣ်ဖဲဖဲအံၤနီၤမးနီၤ, အဝဲန့ၣ် နကထံၣ်ဘၣ်ဖဲဖဲအံၤန့ၣ် ဒိၣ်ဒံးဝဲန့ၣ် အဝဲန့ၣ် ထံကီၢ်န့ၣ် အိၣ်ဝဲဒၣ်ခဲလၢာ်ကၠီပျီန့ၣ် အဝဲလဲၤဝဲဒၣ် 206 ဘ့ၣ်, နာ်က့လၢအဂၤကျါန့ၣ် ပဘၣ်သ့ၣ်ညါလၢပှၤလဲၤဝဲတဒူၣ် လၢအကဲဝဲဒၣ် refugee အိၣ်တဒူၣ် အဝဲဒၣ်လၢ လီၤဆီဒၣ်လၢပှၤဘၣ်မူဘၣ်ဒါလၢကိးဝဲဒၣ်လၢ International Olympic Committee န့ၣ် အဝဲပျဲနုာ်လီၤဝဲဒၣ်ပှၤဘၣ်ကီဘၣ်ခဲလၢ refugee န့ၣ် အိၣ်တဒူၣ်ယဲမး, အဝဲန့ၣ်တၢ်တခါန့ၣ် ပှၤတကိးလၢ nation ဘၣ်, အဝဲကိးဝဲဒၣ်လၢ refugee လီၤ ကဲဝဲဒၣ်လၢပှၤဘၣ်ကီဘၣ်ခဲမးနီၤ, အဝဲန့ၣ်တၢ်တခါလီၤဆီလီၤ. နာ်က့ပှၤလၢအအိၣ်ဝဲဒၣ်ဒီးကစၢ် တၢ်လၢမ့ၢ်ကိးဝဲဒၣ်လၢ country န့ၣ် တဘျီဘၣ်ကဲဝဲဒၣ် territory အိၣ်ဒီးကစၢ်ဟီၣ်ကဝီၤဒၣ်ဝဲ ကစၢ်ပၢလီၤသးဒၣ်ဝဲ, ဒီးတဘျီတခီၣ်န့ၣ် ကဲဝဲပှၤပၢအီၤ, ပမ့ၢ်ကွၢ်ဒ်သိးလၢကီၢ်အမဲရကၤန့ၣ် အဝဲပၢဒံးဝဲဒၣ်ကီးတဘျုးဖျၢၣ်ဒံးမး, ကီးအိၣ်ဝဲဒၣ်လွံၢ်ဖျၢၣ်ယဲၢ်ဖျၢၣ်ဒံး, ဒီး British နာ်က့န့ၣ် ပၢကီးအိၣ်ဒံးက့ၤ, ခီမီ colonization န့ၣ် ဘၣ်ဃးလၢတၢ်ပၢထံပၢကီၢ်တၢ်မၤလၢအကီၢ်န့ၣ် အိၣ်ဒံးနာ်က့အိၣ်အါလၢၤဘၣ်, ဒ်သိး French နာ်က့န့ၣ် ပၢဘၣ်ဝဲကီးန့ၣ် အိၣ်ဒံးက့ၤ, ဒ်သိးလၢ Spain နာ်က့န့ၣ် ပၢဘၣ်ဝဲကီးန့ၣ် အိၣ်ဒံးက့ၤအဃိန့ၣ် ကီးလၢအပၢဝဲဘၣ်သ့ၣ်တဖၣ်အံၤန့ၣ် ထံကီၢ်တဖၣ်အံၤန့ၣ် ပှၤတပာ်လၢထံကီၢ်လၢအသဘျ့ဘၣ်. ဘၣ်ဆၣ်နာ်က့န့ၣ် မ့မ့ၢ်လၢ Olympic န့ၣ် ထံကီၢ်လၢအပၢအီၤသ့ၣ်တဖၣ်န့ၣ် ဟ့ၣ်အီၤတၢ်ခွဲးတၢ်ယာ်လၢကလဲၤဆှၢဒၣ်ဝဲအကစၢ်တၢ်ဂဲၤလိာ်ကွဲဒၣ်ဝဲ, ကလဲၤဆှၢဒၣ်ဝဲအပှၤလၢ ကလဲၤဂဲၤလိာ်ကွဲလၢ Olympic မး ကိးဝဲဒၣ်လၢ nation, ဒီးတဘျီဃီပှၤကွၢ်စ့ၢ်ကီးလၢ country လၢထံကီၢ်မးနီၤ. ဘၣ်ဆၣ်က့န့ၣ် အတသဘျ့ကိးဘ့ၣ်ဒဲးဘၣ်. ဘၣ်ဆၣ်နာ်က့န့ၣ် ပတဲမးလၢ ထံကီၢ်လၢအပၢအီၤသ့ၣ်တဖၣ်ဒီး ဟ့ၣ်အတၢ်ခွဲးတၢ်ယာ်လၢကလဲၤဆှၢဝဲဒၣ် အပှၤဂဲၤလိာ်ကွဲဝဲသ့ၣ်တဖၣ်လၢကနုာ်လီၤဝဲဒၣ်လၢ Olympic တၢ်ဂဲၤလိာ်ကွဲအပူၤ, လၢတၢ်ဂ့ၢ်ဝဲန့ၣ်အဃိန့ၣ် ပကထံၣ်ဘၣ်လၢ ပှၤလဲၤနုာ်လီၤလၢတၢ်ဂဲၤလိာ်ကွဲဝဲန့ၣ် အိၣ်ဝဲဒၣ်ထံကီၢ်ဝဲဒၣ် 206 ဘ့ၣ်မးနီၤ. အဝဲန့ၣ်ကွဲးဝဲဒၣ်ဖဲဖဲန့ၣ်မး 206 ဘ့ၣ်, ဒီး လၢထံကီၢ် 206 ဘ့ၣ်အကျါန့ၣ်ဒီး ပကထံၣ်ဘၣ်စ့ၢ်ကီးဝဲဒၣ်လၢ ထံကီၢ်အိၣ်ဝဲဒၣ်လၢ ပကွၢ်ဝဲဒၣ်ထံကီၢ်လၢဟဲထီၣ်ဝဲသီသီ ထံကီၢ်လၢဝဲဒၣ်သီသီလၢအပူၤကွံာ်လၢတလဲၤနုာ်လီၤဘၣ် Olympic က့နီတဘျီဘၣ် ထံကီၢ်လၢသီ, အဝဲန့ၣ်ထံကီၢ်ဝဲတဘ့ၣ်န့ၣ် အဝဲန့ၣ် South Sudan, South Sudan န့ၣ် အဝဲ South Sudan, South Sudan န့ၣ် အဝဲမၤန့ၢ်ဝဲတၢ်သးလီၤပလိာ်ဒီး အဝဲ Sudan ဒီးမၤဝဲဒၣ် referendum ဘျီက့လီၤဒီး ပတဲလဲၣ် referendum မၤဝဲဒၣ်တၢ်ဃုထၢမး, နကအိၣ်ဃုာ်ဒီး Sudan နကအိၣ်ထံကီၢ်လီၤဆီဧါ, ဒီးလၢခံကတၢၢ်န့ၣ် ပတဲမးလၢ South Sudan န့ၣ် အဝဲဒၣ်တၢ်ဃုထၢဆှၢထီၣ်ဝဲဒၣ်လၢ ကအိၣ်လီၤဆီက့ၤဒီး South ကအိၣ်လီၤဆီက့ၤဒီး Sudan အဃိဒီး လၢ 2011 န့ၣ် အဝဲန့ၢ်ဝဲဒၣ် တၢ် အဝဲန့ၢ်ဝဲတၢ်သဘျ့မးနီၤ. အဂၤတမံၤအီၤဒုဒီး လၢ Kosovo, Kosovo န့ၣ်ဒီး အဝဲသ့ၣ်သ့ၣ်န့ၣ် ဘိးဘၣ်ရၤလီၤက့ၤတၢ်သဘျ့လၢ Serbia ဖဲ 2008, ဒီးပှၤခံဒူၣ်အံၤန့ၣ်လၢ တၢ်အဝဲဒၣ်လၢ ပှၤမၤဝဲ Olympic တဝီညါ လဲၤနုာ်လီၤဘၣ်ဝဲဒၣ်လၢ တၢ်ဂဲၤလိာ်ကွဲ Olympic အပူၤ. အဃိန့ၣ် တၢ်ကတိၤ referendum န့ၣ် ပဘၣ်နၢ်ပၢၢ်လၢတၢ်လၢကတိၤ referendum န့ၣ် ပှၤခံခီခံကပၤလၢ သးမ့ၢ်အိၣ်မၤဝဲဒၣ်တၢ်ဃုထၢမးဝဲန့ၣ် ပဝဲဒၣ်တၢ်ဃုထၢမးကဲထီၣ်သးသ့မး တၢ်လၢ referendum န့ၣ် တမ့ၢ်လၢနအိၣ်ဒီးနကစၢ်ဒၣ်ဝဲန့ၣ်ကမၤတသ့ဘၣ်. နကစၢ်မၤမ့ၢ်သ့နာ်က့န့ၣ် ဝဲဒၣ်တဘျီတခီၣ်န့ၣ် ပှၤတတူၢ်လိာ်နၤဘၣ်. အဝဲန့ၣ်ကဲသးဒီးတၢ်လၢ referendum န့ၣ် ကဲဝဲတၢ်ဃုထၢတခါလၢ ကဘၣ်မ့ၢ်လၢပှၤခံခီယၢ်ပၤန့ၣ် ခဲအံၤ ယသးလီၤပလိာ်ဒီးနၤလၢနကမၤဝဲတၢ်တခါအံၤလီၤ. နမ့ၢ်နၢၤဒီးနဟံးလီၤ. ယမ့ၢ်နၢၤဒီးယဟံးလီၤ မ့ၢ်ဧါ. အဝဲန့ၣ် ကိးဝဲဒၣ်ကိးလီၤဝဲကိးလၢ referendum. referendum န့ၣ် ခီမီန့ၣ် ပှၤကလိာ်ကွဲဝဲဒၣ် ဒ်သိးဒီးတၢ်တာ်တၢ်တခါလီၤ. နမ့ၢ်နၢၤနဟံး ယမ့ၢ်နၢၤယဟံးလီၤ referendum အဝဲန့ၣ် ပှၤကိး referendum. အဃိန့ၣ်ဒီး UN န့ၣ် referendum မၤတသ့နီတမံၤဘၣ် အဝဲန့ၣ် နဘၣ်ဃးဒီး UN မး. အဃိန့ၣ် ပမ့ၢ်ကွၢ်လၢ UN တၢ်ဂဲၤလိာ်ကွဲတခါန့ၣ် နဘၣ်ဃးဒီး UN မး ဘၣ်ဃးဝဲဒၣ်ဒီးပှၤလၢအဂဲၤလိာ်ကွဲဒၣ်သ့ၣ်တဖၣ်န့ၣ်လီၤ. ပှၤလၢအပှၤတီခိၣ်ရိၣ်မဲ ဘၣ်ဃးလၢတၢ်ဂဲၤလိာ်ကွဲဝဲဒၣ်အိၣ်လၢဘံၣ်န့ၣ်လီၤ. အဃိန့ၣ်ဒီး ပကတတဲထီထီဘၣ်ဒီး ဘၣ်ဃးဝဲဒၣ်လၢအိၣ်လၢဘံၣ်အီၤန့ၣ် ဘၣ်ဃးဝဲဒၣ်ဒီးပှၤတီခိၣ်ရိၣ်မဲလၢအမ့ၢ်ဝဲဒၣ် အမ့ၢ်ဝဲဒၣ် International Olympic Committee လီၤ. တၢ်ခဲလၢာ်န့ၣ် တၢ်စိတၢ်ကမီၤအိၣ်လၢတုပူၤလီၤ မၤဝဲသ့ၣ်တဖၣ်အံၤ ဒီးလၢ Olympic 2024 လၢ Paris တဘျီညါ ထံကီၢ်ခံဘ့ၣ်လၢ တၢ်တပျဲနုာ်လီၤဘၣ်. စံးဒၣ်န့ၣ် အပှၤထံ အပှၤကလုာ်ဒုး အပှၤဂဲၤလိာ်ကွဲဖိဒုးလဲၤလီၤ. ဘၣ်ဆၣ်သနာ်က့ကိးလိာ်သးလၢထံကီၢ်ဝဲတမံၤတသ့ဘၣ်န့ၣ် အဝဲဒၣ် Belarus တဘ့ၣ်ဒီး အဝဲဒၣ် Russia တဘ့ၣ်မ့ၢ်နီၤ. အဝဲန့ၣ် ထံကီၢ်ခံဘ့ၣ်န့ၣ် ကိးလိာ်သးတသ့ဘၣ် ကိးလိာ်သးလၢထံကီၢ်တသ့ဘၣ်. ဒီးလၢတၢ်ဃုထၢတဝီညါအံၤန့ၣ် လၢတၢ်ဂဲၤလိာ်ကွဲတဝီညါန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢ ပယီၤန့ၣ်လဲၤလီၤ. အအံၤဖဲန့ၣ် ပကပျးသုလၢပယီၤမ့ၢ်နီၤ. အန့ၣ်ပယီၤလဲၤ ပယီၤလဲၤမ့ၢ်နီၤ အံၤပယီၤလဲၤ အဒီးအဝဲလၢ Parade of ships on the river. According to state-run media, the global new light of Myanmar, Myanmar will be competing in badminton and swimming at the အဝဲန့ၣ်ဒီးပယီၤနာ်က့လဲၤလီၤမး. အဃိန့ၣ် ဘၣ်တၢ်သံကွၢ်ထီၣ်လၢပှၤဒုးပယီၤလဲၤလူၤ ပှၤတဲလၢပယီၤန့ၣ် ဒ်သိးယတဲလၢအပူၤကွံာ်လီၤ. တၢ်လၢထံကီၢ်တဘ့ၣ်လံဘျီန့ၣ် တၢ်လၢပှၤမ့ၢ်ကဲထီၣ်ထံကီၢ်လၢအပှဲၤတုၤလၢ full recognize န့ၣ် အိၣ်ဝဲဒၣ်သၢခါ. ပယီၤန့ၣ် တၢ်လၢကီၢ်ပယီၤန့ၣ် အမၤန့ၢ်ဝဲဒၣ် full recognize လီၤ. အအံၤ full recognize ပှၤ recognize အီၤလၢ government, state and nation. အဃိန့ၣ်ဒီး တၢ်သၢခါလၢပယီၤမၤန့ၢ်ဘၣ်ဝဲလီၤ. ခီဖျိပယီၤမၤန့ၢ်ဘၣ်သၢအဃိန့ၣ်ဒီး ပှၤဂဲၤလဲၤဝဲလိာ်ကွဲလၢ Olympic တဝီညါအံၤန့ၣ် ပယီၤန့ၣ်လဲၤဝဲဒၣ်လၢ nation ခၢၣ်စး, လဲၤဝဲဒၣ်လၢ state ခၢၣ်စး, ဘၣ်ဆၣ်နာ်က့တလဲၤဝဲဒၣ်လၢ government ခၢၣ်စး, တလဲၤဝဲဒၣ်လၢပဒိၣ်ခၢၣ်စး, အခီမီန့ၣ် တလဲၤဝဲဒၣ်လၢပဒိၣ် အခီမီလၢပဒိၣ်အ့ၣ်လိာ်သးဒီး ပှၤအ့ၣ်လိာ်အဃိန့ၣ်, အဃိန့ၣ်ဒီးတလဲၤခၢၣ်စး, အဃိန့ၣ်ဒီး အဝဲန့ၣ်ပယီၤလဲၤဝဲဒၣ်လီၤ. ဒီးလဲၤဝဲဒၣ်လၢ state ဒီး nation ခၢၣ်စးလီၤ. တလဲၤဝဲဒၣ်လၢ government ခၢၣ်စးဘၣ်. အဃိန့ၣ်ဒီး ပလၢတၢ်ပာ်ပနီၣ်ဖီခိၣ်န့ၣ်ဒီး ပကထံၣ်ဘၣ်စ့ၢ်ကီးဝဲဒၣ်လၢတၢ်ပာ်ပနီၣ်လၢထံကီၢ်တၢ်ပာ်ပနီၣ်အဃိန့ၣ် ပကထံၣ်ဘၣ်လၢ UN န့ၣ် တၢ်ပာ်ပနီၣ်လၢ တၢ်ပာ်ပနီၣ်ဝဲဒၣ် ပှၤအိၣ်ဒၣ်ခဲလၢာ်ကၠီပျီန့ၣ် 195 ဘ့ၣ်မ့ၢ်အဃိန့ၣ် ဒီးပထံၣ်ဘၣ်ပှၤလဲၤ ပထံၣ်လၢ Palestine နာ်က့လဲၤ ဒီးပထံၣ်လၢ Venezuela မ့ၢ်လဲၤထံကီၢ်တဘ့ၣ်န့ၣ်လဲၤ အဃိန့ၣ် ပှၤသ့ၣ်တဖၣ်န့ၣ် အဝဲန့ၣ် လဲၤဝဲန့ၣ်ဒီး ပှၤပာ်ပနီၣ်ဝဲဒၣ်လၢ ကိးဝဲဒၣ်လၢ partial recognize ဝဲန့ၣ် အ government ဒီးတၢ်ပာ်ပနီၣ်အီၤ အ government တၢ်ပာ်ပနီၣ် state တၢ်ပာ်ပနီၣ် nation တၢ်ပာ်ပနီၣ် ဘၣ်ဆၣ်သနာ်က့န့ၣ် အတဒိးန့ၢ်ဘၣ်ဝဲဒၣ်လီၢ်ဆ့ၣ်နီၤလၢ UN ဘၣ် ဝဲကိးလၢ partial recognize state အဃိဒီးပထံၣ်စ့ၢ်ကီးလၢ အဝဲဒၣ် Olympic က့န့ၣ် ပှၤတနီၤနီၤန့ၣ် တၢ်ပာ်ပနီၣ်တက့တခီလီၤ. မ့ၢ်ယၤနီၤ တၢ်ပာ်ပနီၣ်တက့တခီလီၤ. အဃိန့ၣ်ဒီး ထံကီၢ်လၢပကထံၣ်ဘၣ်လၢ 206 ဘ့ၣ်န့ၣ် ထံကီၢ်လၢ 206 ဘ့ၣ်လၢပှၤလဲၤဒီး ပတဲမးလၢ 195 ဘ့ၣ်, 195 ဘ့ၣ်န့ၣ်, 195 ဘ့ၣ်န့ၣ် အဝဲန့ၣ် ပတဲမးလၢအိၣ်လၢ UN အတၢ်ကရၢကရိအပူၤ, ဒီးထံကီၢ်ဒံးဝဲဒၣ် 11 ဘ့ၣ်, ထံကီၢ် 11 ဘ့ၣ်န့ၣ် တအိၣ်လၢ UN တၢ်ကရၢကရိဘၣ်ဒီး အဝဲလဲၤနုာ်လီၤဘၣ်ဒၣ်လၢ အဝဲဒၣ် Olympic တၢ်ရဲၣ် တၢ်ဝဲဒၣ်တၢ်ဂဲၤလိာ်ကွဲအပူၤယဲန့ၣ်လီၤ. ထံကီၢ် 11 ဘ့ၣ်လၢ ပှၤလဲၤနုာ်လီၤဘၣ်ဝဲန့ၣ်ဒီး အဝဲန့ၣ် ပှၤကိးဒၣ်လၢ nation recognize ပှၤသ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် တၢ်ပာ်ပနီၣ်လၢ အဝဲပှၤတကလုာ်, အဃိန့ၣ်ဒီး Olympic န့ၣ် သူဝဲဒၣ်လၢ nation အါတက့ၢ်, အဃိန့ၣ် အဝဲတၢ်တပာ်ပနီၣ် state ဘၣ်, တၢ်တပာ်ပနီၣ်ပဒိၣ်ဘၣ်, နာ်က့လဲၤဝဲဒၣ်လၢ nation, အဝဲန့ၣ်တၢ်အဝဲလဲၤဝဲယါန့ၣ်မ့ၢ်နီၤ. အဃိန့ၣ်ဒီး အဝဲပှၤကညီဒ်န့ၣ် ပအဲၣ်ဒိးတဲလၢ ပမ့ၢ်တအဲၣ်ဒိးပထံသဘျ့ကီၢ်သဘျ့ဘၣ် အလီၢ်တအိၣ်လၢပကဘၣ်အ့ၣ်လိာ်သးဝီလိာ်သးဒီးပယီၤဘၣ်, အလီၢ်တအိၣ်လၢပကဘၣ်ဒုးလိာ်သးပယီၤဘၣ်, ပယီၤကဒဲကဒဲမ့ၢ်ဒုးလိာ်သးဒီး ဒုးဒၣ်ဝဲဒၣ် ဘၣ်ဘၣ်သးဒုးဝဲတမ့ၢ်ဧါ. အဃိန့ၣ်ဒီး ပမ့ၢ်အဲၣ်ဒိးအိၣ်ဒီးပထံသဘျ့ကီၢ်သဘျ့အီၤဒုဒီး ပကဘၣ်မၤတမံၤ, အခီမီ ပမ့ၢ်တအဲၣ်ဒိးအိၣ်ဒီးပထံသဘျ့ကီၢ်သဘျ့ဘၣ်န့ၣ်ဒီး ပကဘၣ်လဲၤဝဲဒၣ်လၢ ပယီၤကီၢ်ခၢၣ်စးလီၤ. အခီမီ ပှၤကညီန့ၣ် ကဘၣ်ကဲဒီးပယီၤကီၢ်ဒီး မ့ၢ်အိၣ်လၢပယီၤကီၢ်ဒီး လဲၤလၢပယီၤကီၢ်ခၢၣ်စး, မ့ၢ်အိၣ်လၢကီၢ်အမဲရကၤဒီး လဲၤလၢကီၢ်အမဲရကၤခၢၣ်စး, အခီမီ ယဲသိးလၢပှၤဂဲၤလိာ်ကွဲဖိသ့ၣ်တဖၣ်မး, မ့ၢ်အိၣ်လၢ Canada ဒီး လဲၤလၢ Canada ခၢၣ်စး, မ့ၢ်အိၣ်လၢ ယိၤကီၢ်ဒီး လဲၤလၢယိၤခၢၣ်စး, မ့ၢ်အိၣ်လၢ အဝဲဒၣ် ပယီၤကီၢ်ဒီး လဲၤလၢပယီၤခၢၣ်စး, မ့ၢ်အိၣ်လၢ Australia လဲၤလၢ Australia ခၢၣ်စး, နာ်က့ပမ့ၢ်အဲၣ်ဒိးလၢပပှၤကလုာ်န့ၣ် ကလဲၤဘၣ်လၢ Olympic က့ယဲၢ်လီၤန့ၣ် ကျဲဝဲဒၣ်တဘိလၢနကဘၣ်ဂဲၤလိာ်လၢထံသဘျ့ကီၢ်သဘျ့လီၤ. နဂဲၤလိာ်ဒၣ်တၢ်လၢတၢ်လၢဂဲၤလိာ်ထံသဘျ့ကီၢ်သဘျ့န့ၣ် ယတဲထီဘိလီၤ. နမ့ၢ်ဂဲၤလိာ်ဒၣ်လၢထံသဘျ့ကီၢ်သဘျ့န့ၣ် အရှုံးတအိၣ်ဘၣ်. မ့တမ့ၢ်လၢနဟ့ၣ်ဃာ်အီၤဘၣ်, မ့တမ့ၢ်လၢနဟ့ၣ်ဆူဝဲန့ၣ်, မ့တမ့ၢ်လၢနဟ့ၣ်ဃာ်ဘၣ်န့ၣ် ဃာ်တဘၣ်. နဂဲၤလိာ်လၢထံသဘျ့ကီၢ်သဘျ့န့ၣ် အစှၤကတၢၢ်န့ၣ် နကမၤန့ၢ်ဝဲ national recognition. အဝဲန့ၣ်မ့ၢ်ဂဲၤလၢထံန့ၣ် န state မ့ၢ်တအိၣ်ဘၣ်သ့ၣ်ဂ့ၤ, န government မ့ၢ်တအိၣ်ဘၣ်သ့ၣ်ဂ့ၤ, တၢ်ကဘၣ် အခီမီန့ၣ် အစှၤကတၢၢ်န့ၣ် နကမၤန့ၢ်ဝဲ national recognition. န state တအိၣ်ဘၣ် အဝဲဒၣ်န government မ့ၢ်တအိၣ်ဘၣ်သ့ၣ်ဂ့ၤ နကမၤန့ၢ်ဝဲ အစှၤကတၢၢ်န့ၣ် national recognition န့ၣ် မ့ၢ်ဂဲၤလၢထံသဘျ့ကီၢ်သဘျ့ နကမၤန့ၢ်ဝဲလီၤတံၢ်ဝဲပှၤကညီတၢ်အိၣ်သး. နာ်က့တမ့ၢ်ဂဲၤလၢလၢ federal ဒုးတၢ်တန့ၢ်ဘၣ်နီတဘျီဘၣ်, အကဲထီၣ်သးတသ့ဘၣ်မး federal ပယီၤကီၢ်န့ၣ် အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဘၣ်ဃးလၢတၢ်ဂ့ၢ်တခါအံၤမးနီၤ. အဝဲန့ၣ်ဘၣ်ဃးလၢ အဝဲဒၣ်အိၣ်နၤပံၣ်တၢ်ဂ့ၢ်တၢ်ကျိၤဒီး ယဒုးဘျးစ့ၢ်ကီးဒီးကီၢ်ပယီၤဒီးပှၤကညီဖိတၢ်အိၣ်သး, အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတစဲးတက့ၢ်လီၤ. တၢ်ဘျုးကိးဂၤဒဲးလီၤ ပှၤဒိကနၣ်တၢ်ဖိသ့ၣ်ဧၢ, မ်သုကဆူအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.